ကဲ ဆိချ့ကိးဂၤဒဲးနီၤ, ထံၣ်လိာ်သးဒီးယၤလၢ Karen Knowledge Talk Channel အသီတဘျီ တနံၤညါအံၤ လၢလါယူၤ 9 သီ 2026 ဟါလီၤခီ တၢ်ကစီၣ်ခံဘိတဘိ ဒီးတၢ်ကစီၣ်ခိၣ်တီလၢယကတဲအခဲန့ၣ် ကဘၣ်ထွဲဘၣ်ဃးဝဲဒၣ်တၢ်လဲၤအိၣ်သကိးဝဲဒၣ် North Korea လၢ Xi Jinping မ့ၢ်နီၤ, တရူးဒီး North Korea တိကီၢ်လိာ်သး ပကတဲအသးစဲးဖိနီၤ, ဘၣ်မနုၤလဲၣ် ပတဲဘၣ်လံဒီး အကတၢၢ်န့ၣ်မၤသးဒ်လဲၣ် ပကတဲအစဲးဖိ, ဘၣ်မနုၤဒီးတၢ်လဲၤဝံၤလံမ့ၢ်နီၤ, ပကတဲလိာ်သးဒီးဘၣ်ဃးဒီး nuclear တၢ်ဂ့ၢ်တၢ်ကျိၤန့ၣ်လီၤ. ဖဲအံၤန့ၣ် သမူသကိးသ့ၣ် အဝဲအံၤနီၤ ပှၤခိၣ်ပှၤနၢ်ပှၤထံဒိၣ်ကီၢ်လဲၤတူၢ်လိာ်လိာ်သးမ့ၢ်နကွၢ်စ့ၢ်ကီး ဒီးယကွၢ်ဃဲးဃဲး သမူသကိးသ့ၣ် သုပာ်သူၣ်ပာ်သး တဘျီလၢ်လၢ်လၢယမ့ၢ်ကွၢ်ဝဲဒၣ် North Korea အထံအကီၢ်အထံဖိကီၢ်ဖိတရၢန့ၣ် တၢ်ပကတဲလဲၣ် တၢ်ဖီၣ် တၢ်သိၣ်တၢ်သီဃံးလံမ့ၢ်နီၤ, တၢ်သိၣ်တၢ်သီဃံး ဃံးတုၤဒၣ်လဲာ်လၢအဝဲသ့ၣ် ပကတဲလဲၣ် ဟးထီၣ်ဟးလီၤ ခါစုခါခီၣ်ဒဲစုမတၤန့ၣ် တထံၣ်ဃီတခါဃီလီၤ သုကွၢ်နီၤ, ဒ်သိးလၢအဝဲသ့ၣ်မ့ၢ်လီၤဝဲဒၣ် parade န့ၣ် သုကွၢ်မ့ၢ်လီၤဝဲဒၣ် parade နီၤ ပှၤဂ့ၤမး, ဒီးပတုၤလၢအမ့ၢ်ဒဲစုန့ၣ် ယပာ်သူၣ်ပာ်သးလၢဒဲစုတဂၤဒီး သုကွၢ်ဃဲးဃဲးလီၤ, အမ့ၢ်ဒဲစုန့ၣ် အဒဲညါဝဲဒ်သိးသိး ဝဲပဒဲစုန့ၣ် ဒဲဒဲယၤဒဲဒဲလီၤနီၤ, အဝဲသ့ၣ်တၢ်န့ၣ်တမ့ၢ်တမးနီၤ, မ့ၢ်ဘၣ်လၢ တၢ်မၤလၤကပီၤမနုၤမတၤတခါခါခါဒီး အဝဲသ့ၣ် တၢ် event တခါခါဒီး အဝဲသ့ၣ်ဒဲစုန့ၣ် ယကွၢ်ဂ့ၤကတၢၢ်လီၤနီၤ, ဒီးလၢအဝဲသ့ၣ်ဟးလီၤ parade န့ၣ် ခီၣ်ဒ့ဃူစုဒ့ဃူဒီး practice သးမ့ၢ်နီၤ, အဝဲသ့ၣ်န့ၣ် တမ့ၢ်လၢမၤအိၣ်ဒီးမၤဝဲယဲန့ၣ်တမ့ၢ်ဘၣ်. ဒီးဖဲန့ၣ် ကဲ Xi Jinping လဲၤလီၤဝဲဒၣ်လၢ Xi Jinping လဲၤလီၤဝဲဒၣ်ဆူ North Korea လဲၤထံၣ်လိာ်သးဒီး Kim Jong Un ဝံၤလံဒီး အခီၣ်ထံးခါဒုးတၢ်ကစီၣ်တဲဝဲဒ်အံၤဒ်နုၤမနုၤမတၤနီၤ, သနာ်က့ ဒ်သိးပတဲန့ၣ်နီၤ အလဲၤဒုးဖျါသးလၢ ကဆဲးလီၤမံၤ ကဆဲးလီၤသး ကဒိတၢ်ဂီၤအိၣ်ဝဲဒၣ်ဒီးတၢ်အၢၣ်လီၤအီလီၤလၢအသီဒုးတအိၣ်ဘၣ် ဒီးတဲဝဲဒၣ်ကဲအံၤ မ့ၢ်ဘၣ်ဃးလၢမုၢ်ကျိၤဝဲၤကွာ် တၢ်ဒီသဒၢမှံၤထံကီၢ် တၢ်ဘံၣ်တၢ်ဘၢတၢ်ဒီသဒၢဒီး အဝဲသ့ၣ်တဲဝဲဒၣ်ဒီး လီၤဂာ်ဒ်သိးလၢ မၤဆူၣ်ထီၣ်ဝဲဒၣ် မၤဂ့ၤထီၣ်ဝဲဒၣ် တၢ်ရ့လိာ်မုာ်လိာ် တၢ်ဖီၣ်လိာ်စု လၢတၢ်ဒီသဒၢမှံၤအဘၢၣ်စၢၤန့ၣ်လီၤ. တၢ်အသီဒုးတအိၣ်ဘၣ် သနာ်က့ တၢ်အလီၢ်လံၤန့ၣ် မၤဆူၣ်ထီၣ်ဝဲဒၣ် ကန့ၣ်မ့ၢ်နီၤ တၢ်အၢၣ်လီၤလၢအသီဒုးတအိၣ်ဘၣ် သနာ်က့ တၢ်အၢၣ်လီၤလၢအိၣ်တ့ၢ်သ့ၣ်တဖၣ်န့ၣ် မၤဆူၣ်ထီၣ်ဝဲဒၣ်န့ၣ်လီၤ. ဒီးတၢ်ဂ့ၢ်လၢအဝဲသ့ၣ်တတဲဘူးဒီးတထီၣ်ဘူးဝဲဒၣ်ဘၣ်န့ၣ် ဘၣ်ဃးဝဲဒၣ်ဒီး nuclear တၢ်ဂ့ၢ်န့ၣ်လီၤ. တချုးလၢ Xi Jinping လဲၤလီၤတုၤဒံးဘၣ်န့ၣ် တၢ် North Korea တဲဆိပာ်စၢၤလံမ့ၢ်နီၤ လၢအဝဲ Kim Jong Un အဒ့မုၣ် Kim လဲၣ် Kim Yo Jong တဂၤန့ၣ်နီၤ တဲဆိပာ်စၢၤဝဲဒၣ်လံနီၤ မတၤကဟဲမတၤကဟဲတရူးဟဲနာ်က့န့ၣ် ဘၣ်ဃးဒီး nuclear တၢ်ဂ့ၢ်န့ၣ် သုတလိၣ်ထီၣ်ဘူးဘၣ် ပတတဲဘၣ် ပတကဲဝဲဒၣ်ထံကီၢ်တဘ့ၣ်လၢ အခီပညီ ပကမၤထူၣ်ဖျဲးက့ၤပသးလၢ nuclear တၢ်စုတၢ်ကဝဲၤတမ့ၢ်ဘၣ်. ပတ့လံ ပတၢ်အိၣ်လံ ဒီးပကလဲၤဆူမဲာ်ညါဒီးပကတဲအါန့ၢ်အလီၢ် ဒီးပ declare လီၤပသးလၢပထံကီၢ်န့ၣ် မ့ၢ်ဝဲဒၣ် nuclear country လီၤ. ပှၤဂုၤပှၤဂၤတပာ်ပနီၣ်ဘၣ်ဘၣ်ဆိ ပကစၢ်ပာ်ပနီၣ်လီၤပသးန့ၣ်လီၤ. အဃိဒီးတပှၢ်တၢၢ် တဘျီညါအံၤတရူးလဲၤန့ၣ် ဘၣ်ဃးဒီး nuclear အတၢ်ဂ့ၢ်နာ်က့န့ၣ် တဲဝဲဒၣ်တထီၣ်ဘူးဝဲဒၣ်နီတစဲးဘၣ်န့ၣ်လီၤ. ခီတခါန့ၣ် မ့ၢ်ကလဲၤတဲဝဲဒၣ် မ့ၢ်ဒွးပုၢ်ဒ့ဖိနီၤ မၤစၢၤလီၤစဲး မၤစီၤလီၤစဲးကဒံကဒါ မ့ၢ်ဘၣ်မၤထူၣ်ဖျဲးဝံၤ တတဲဝဲနီတမံၤဘၣ်နီၤ. ဒီးတတဲနီတမံၤဘၣ်အဖီခိၣ်ဒီးပှၤတနီၤနီၤ တၢ်ကစီၣ်ပာ်ဖျါဝဲဒၣ်လၢပှၤ expert ပှၤနုာ်ပံနၢ်ပၢၢ်တၢ်သ့ၣ်တဖၣ်န့ၣ် တဲဝဲဒၣ်လၢ မ့တမ့ၢ်ဘၣ်ဟီဒ်န့ၣ် တၢ်အံၤ ဘၣ်သ့ၣ်သ့ၣ်လၢတရူးန့ၣ်နီၤ က အာမခံ န့ၢ်ဝဲဒၣ် စံးတၢ်န့ၣ် က recognize နီၤ တမ့ၢ် အာမခံ ဘၣ် ကပာ်ပနီၣ်ဝဲဒၣ်လၢအီၤ တဘျီညါအံၤ North Korea နာ်က့န့ၣ်နီၤ တၢ်ပာ်ပနီၣ်လၢအမ့ၢ်ဝဲဒၣ်ထံကီၢ်တဘ့ၣ်လၢ အန့ၢ်ပၢဘၣ်ဝဲဒၣ် nuclear န့ၣ်လီၤ. အဃိလဲၣ် ပမ့ၢ်က့ၤကွၢ်က့ၤမ့ၢ်နီၤ ပမ့ၢ်က့ၤကွၢ်ဃဲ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 န့ၣ် ထံကီၢ်လၢ အမ့ၢ်အသးကတ့ထီၣ် nuclear မ့ၢ်အကတ့ဝဲဒၣ်ဒ်သိးလၢ Iran န့ၣ်နီၤ တၢ်တဟ့ၣ်အခွဲးဘၣ် တၢ်တြီ တြီတန့ၢ်ဘၣ်အဃိန့ၣ် တၢ်လဲၤခးအီၤ တၢ်ဆီၣ်သနံးအီၤ ဘၣ်မနုၤလဲၣ်ခဲကဲန့ၣ် အိၣ်ပှဲၤပှဲၤန့ၣ်ဘၣ်လံ ဒီးအဝဲသ့ၣ်န့ၣ် သးပတဲန့ၣ် လၢဟီၣ်ခိၣ်ချၢဒီဖျၢၣ်ကီၢ်ခွံဘ့ၣ်လၢအပၢဝဲဒၣ် nuclear န့ၣ် တၢ်ပာ်ပနီၣ်ဝဲဒၣ်လၢ the last မ့ၢ်နီၤ ကမ့ၢ်ဝဲဒၣ်ကီၢ်ထဲပှဲၤအံၤလီၤ. ကီၢ်ပှဲၤအံၤမးန့ၣ် ဒ်သိးပတဲန့ၣ် မၤအါထီၣ်တသ့ဘၣ် နာ်က့န့ၣ် မၤအါထီၣ်ကိးမုၢ်နံၤလီၤ. ဒီးလၢအတအိၣ်ဒံးဘၣ်တရၢန့ၣ်န့ၣ် တ့တသ့ဘၣ်. တသ့ဘၣ်ဒီး လီၤဆီဒၣ်လၢ North Korea န့ၣ် တၢ်တဟ့ၣ်အခွဲးဘၣ်, တၢ်တြီစ့ၢ်ကီးအီၤ, နာ်က့အမၤဝဲဒၣ်ဒ်ကျိၤဒ်ကျဲဒ်သိးပတဲန့ၣ် ပှၤတပာ်ပနီၣ်ဘၣ်ဆိ ပှၤတဟ့ၣ်ယတၢ်ခွဲးဘၣ်ဆိ ယကစၢ်ဟ့ၣ်တၢ်ခွဲး ယကစၢ်တ့ ယကစၢ်တၢ် ယကစၢ်တၢ်ကူၣ်ဘၣ်ကူၣ်သ့ ယကစၢ်တၢ်ဖိတၢ်လံၤလီၤ. That's all. ဝံၤဖဲန့ၣ်လီၤ. အဝဲန့ၣ် စိတ်ဝင်စား ပှၤနီတဂၤဘၣ် ဘၣ်ဃးလၢ North Korea တဘ့ၣ်န့ၣ်မ့ၢ်နီၤ. ဒီးဒ်သိးပတဲန့ၣ်မ့ၢ်နီၤ တၢ်မၤပြါထီၣ်ဝဲဒၣ် တၢ်တ့အါထီၣ်ဝဲဒၣ် nuclear မုၢ်မဆါတနံၤညါန့ၣ် အါထီၣ်အါထီၣ်အဃိန့ၣ် ပှၤလၢအလီၢ်ကီတ့အါထီၣ်ဝဲဒၣ် nuclear နာ်က့န့ၣ် အါထီၣ်စ့ၢ်ကီးလီၤ. ဘၣ်မနုၤဃိလဲၣ် ခဲခဲန့ၣ် ပထံၣ်ဘၣ်ဝဲဒၣ်လၢထံကီၢ်လၢအတအိၣ်ဒီး nuclear ဒီးထံကီၢ်လၢအဝဲအ nuclear တအိၣ်သ့ၣ်တဖၣ်န့ၣ် တမ့ၢ်တၢ်ဒီသဒၢအဂၢၢ်ကျၢၤလၢအဝဲသ့ၣ်အဂီၢ်ဘၣ်. အခီပညီ တၢ်ကလဲၤစူၤအီၤအခါဖဲလဲၣ် တၢ်ကလဲၤမၤဒၢၣ်အခါဖဲလဲၣ်န့ၣ် ပှၤလဲၤမၤသ့. အဃိန့ၣ် အဝဲ North Korea တဲဝဲဒၣ်လၢ no, ဟဲထီၣ်ဘူးယၤတၢ်ဂ့ၢ်ဘၣ်ဃးဒီး nuclear တဂ့ၤ, တဲတၢ်လၢအဂၤသ့မနုၤမတၤ, ဒီး 65 နံၣ်လၢတရူးဒီး Korea ကလံၤစိးန့ၣ် အဝဲဒၣ် North Korea န့ၣ် ဖီၣ်လိာ်စု, ဒီးအဝဲသ့ၣ်တၢ်အၢၣ်လီၤန့ၣ်ဃံးဒိၣ်မး တမူကီၢ်သ့ၣ်, အတၢ်အၢၣ်လီၤန့ၣ် တမ့ၢ်တၢ်ယိယိဖိလၢထဲလၢပနံာ်တၢ်ကါ စံးဘှါယဲမုၢ်ကျိၤဝဲၤကွာ်, ဒီးတမ့ၢ်ဘၣ်. အတၢ်န့ၣ်အိၣ်ဝဲဒၣ်တမီၢ်မီၢ်ဒ်သိးလၢ NATO အ guideline နီၣ်ဂံၢ်ယဲၢ်ညါ, လၢအဝဲသ့ၣ်မၤတ့ၢ်ဝဲဒၣ် ဖီၣ်လိာ်စု မၤတ့ၢ်ဝဲဒၣ် 65 နံၣ်, ဒီးဒ်သိးပတဲ တဝီညါဒ်အတၢ်အၢၣ်လီၤအသီတအိၣ်ဘၣ်သ့ၣ်န့ၣ် တၢ်အၢၣ်လီၤလၢအလီၢ်လံၤန့ၣ် မၤဆူၣ်ထီၣ်ဒီးမၤသ့ၣ်နီၣ်ထီၣ်က့ၤ မၤဂ့ၤထီၣ်က့ၤ, ဘၣ်မနုၤလဲၣ် တရူးန့ၣ် ဒ်သိးပတဲန့ၣ် ထံၣ်ဘၣ်ဝဲဒၣ်လၢ North Korea န့ၣ် ကးဝဲဒၣ်သး ကးဝဲဒၣ်သးဒီး Russia န့ၣ် အါထီၣ်အါထီၣ်အဃိန့ၣ်ဒီး ဘၣ်ဝဲဒၣ်ယံာ်ဒီး ယၤန့ၣ်ယကဘၣ်လဲၤ ယဘၣ်မၤတၢ်မံၤမံၤ ယကွၢ်ဒီးယကဲဒ်ယံာ် ဒ်ပှၤတဂၤဒ်ကသးပ့ၤနီၣ်ဘၣ်ဖုးယၤကန့ၣ်မျိုးန့ၣ်, ဒီးလဲၤဝဲဒၣ်ဒီးဒ်သိးလၢမၤဆူၣ်ထီၣ်က့ၤ မၤနီၣ်ထီၣ်က့ၤသး မၤမူထီၣ်က့ၤတၢ်အၢၣ်လီၤသ့ၣ်တဖၣ်န့ၣ်န့ၣ်, ဒီးဒ်သိးပတဲ guideline နီၣ်ဂံၢ်ယဲၢ်လၢ NATO န့ၣ် စံးတၢ်န့ၣ် North Korea ဒီး တရူးန့ၣ် အဝဲသ့ၣ်တၢ်ဒီသိၣ်ဒီမှံၤန့ၣ် အပတီၢ်အိၣ်ဝဲဒၣ်တုၤလၢ ပမ့ၢ်ခးဝဲဒၣ် North Korea န့ၣ် တရူးဘၣ်ခးစၢၤ, တရူးဘၣ်ခးစၢၤ အတၢ်အၢၣ်လီၤအိၣ်ဝဲဒၣ်ပတီၢ်တုၤလၢညါ, ပမ့ၢ်ခးဝဲဒၣ်တရူးန့ၣ် North Korea လဲၤခးစၢၤ, တလိၣ်ဘၣ်ဃ့ခွဲး တလိၣ်ဘၣ်မၤခူသူၣ်မၤခူလံၤဘၣ်, ဘၣ်မနုၤဃိလဲၣ် အဝဲသ့ၣ်အိၣ်ဘၣ်စၢၤဝဲဒၣ်လၢလံာ်ဃံးဃာ်အပူၤလံ, လၢ agreement treaty အပူၤလၢအဝဲသ့ၣ်ခံဂၤဘၢၣ်စၢၤန့ၣ်လီၤမ့ၢ်နီၤ, မ့ၢ်ဒ်န့ၣ်သၢပျၢၤဒီးကဲ ဖဲဒၣ်ဒိ Taiwan Taiwan နီၤ, Taiwan န့ၣ် အဒိခဲကအုတရူးမ့ၢ်လဲၤဒုးဘၣ်ဖုးဒ်သိးပတဲ ပနၢ်ဟူတၢ်ကစီၣ်တဲဒၣ် မ့ၢ်ကလဲၤဒုးဖဲလဲၣ်နံၣ်ဖဲလဲၣ်နံၣ်နီၤ, စံးစံးဖံးဒိၣ်ဃ့က့ၤလၢအမုာ်မ့ၢ်တန့ၢ် အကပုာ်မ့ၢ်တန့ၢ် ကဃ့လၢအကၢ်ကလဲၤဒုးအမနုၤမတၤမ့ၢ်နီၤ, ဒီး practice စ့ၢ်ကီးအသးလၢတၢ်ဒုးတၢ်ကလဲၤထီၣ်ဝဲဒၣ်ဆူကီး Taiwan တဘ့ၣ်န့ၣ်အခိၣ်န့ၣ်ကဲ မ့မ့ၢ်ဒ်န့ၣ်ဃီဒ်န့ၣ် တဲဝဲဒၣ်ကအံၤ အဝဲတရူးမ့ၢ်ဒုးဘၣ်ဖုးဝဲဒၣ် Taiwan ဒီး မ့မ့ၢ်ဒ်သိးလၢ Taiwan ဒီးအမဲရကၤဟီဒ်န့ၣ် အလံာ်ဃံးဃာ်အပတီၢ်အိၣ်လၢကဒုးစၢၤကခးစၢၤတအိၣ်ဘၣ်. သနာ်က့န့ၣ် အဒိ မ့ၢ်အိၣ်ဘၣ်ဖုးထီၣ်လၢ ပတဲအဒိမ့ၢ်နီၤ ခဲကအဝဲသ့ၣ်မ့ၢ်ဒုးလိာ်သးဘၣ်ဖုးဒီး Taiwan ဒီး Taiwan န့ၣ် ခီပညီအမဲရကၤမ့ၢ်ဒုးစၢၤန့ၣ် အန့ၣ်လၢ North Korea န့ၣ်က့န့ၣ် ဖုးလီၤဝဲဒၣ်သ့ ကန့ၣ်မ့ၢ်နီၤ. ဒီးအဂၤတမံၤန့ၣ်နီၤ North Korea န့ၣ် တဲဝဲဒၣ်လၢသးဆၢထၢၣ်ဂၢၢ်ကျၢၤဝဲဒၣ်လၢ ဘၣ်ဃးဒီးတရူးအ war policy လီၤ. စံးဒ်န့ၣ် ဘၣ်ဃးလၢ Taiwan အတၢ်ဂ့ၢ်န့ၣ် war policy လီၤ. ဒီး Taiwan န့ၣ် က declare လီၤသးလၢ independence န့ၣ်တန့ၢ်ဘၣ်. အကစၢ်ကီၢ်ဒၣ်ဝဲတသ့ဘၣ်. အအိၣ်ဒီးအိၣ်လီၤဆီမးလၢကီးတဘ့ၣ်ဒ်သိးပတဲန့ၣ် အိၣ်ဒၣ်ဝဲဒၣ်အကစၢ် republic ဒၣ်ဝဲဘၣ်ဆၣ်သနာ်က့ ဒ်လဲၣ်ဒ်န့ၣ် war policy လၢ under China လီၤမ့ၢ်နီၤ. Under လၢတရူးအဃိန့ၣ် သးဆၢထၢၣ်ဂၢၢ်ကျၢၤဝဲဒၣ်ဒီးတရူးအံၤလီၤ. ဒ်သိးပတဲ တၢ်လၢပစိတ်ဝင်စားဒ်န့ၣ် အဝဲသ့ၣ်ခံဂၤအံၤန့ၣ် တၢ်ရ့လိာ်မုာ်လိာ်န့ၣ် အိၣ်ဝဲဒၣ်လၢ 65 နံၣ်လံ တၢ်ဒီသိၣ်ဒီမှံၤ ဒီးတမ့ၢ်တၢ်ဒီသိၣ်ဒီမှံၤယိယိဘၣ်ဒီး အပတီၢ်န့ၣ်တုၤဒၣ်လဲာ်မ့ၢ်ခး ပှၤမ့ၢ်ခးအဝဲသ့ၣ်တဂၤန့ၣ် အဝဲသ့ၣ်ကဘၣ်ဆၢထၢၣ်ခးလီၤအသးန့ၣ်လီၤ. အန့ၣ်တခါလၢ ခီပညီန့ၣ် မၤဆူၣ်ထီၣ်က့ၤဝဲဒၣ် မၤဂ့ၤထီၣ်ဝဲဒၣ် မၤဖုသ့ၣ်နီၣ်ထီၣ်က့ၤဝဲဒၣ်မ့ၢ်နီၤ. ဘၣ်ယိၣ်ဝဲဒၣ်လၢခဲကအုတလဲၤတလဲၤ စံးဆံးဖံးဒၣ် လီၤမၢ်တဘျုးနံၣ်ညါလၢ 2019 အလဲၤဝဲဒၣ်အကတၢၢ်ဖဲ 2019 န့ၣ်လီၤမ့ၢ်နီၤ. လဲၤထံၣ်လိာ်သးဒီးအဝဲ အပုၢ်ဒ့ဖိ Kim Jong Un န့ၣ် သနာ်က့ လၢ လီၢ်ခံလီၤန့ၣ် မ့ၢ်အ busy မ့ၢ်အတအဲၣ်ဒိးလဲၤ အမ့ၢ်တစိတ်ဝင်စားနီၤ. သနာ်က့တုၤလၢအဝဲ ထံၣ်ဘၣ်ဝဲဒၣ်လၢ တနံၣ်နံၣ် တနံၣ်နံၣ် Russia ဒီး North Korea ဒီးအတၢ် ဘူးထီၣ်ကးထီၣ် ဘူးထီၣ်ဘူးထီၣ်ဘူးထီၣ်ဝဲဒၣ် တုၤကူၣ်ဝဲတုၤလၢ Russia န့ၣ် မၤစၢၤ sorry, Russia န့ၣ် မၤစၢၤအဝဲဒၣ် North Korea, North Korea မၤစၢၤ Russia အပတီၢ်ထီန့ၣ် တနံၣ်ညါဝဲဃုထၢဝဲဒၣ်လၢ 2026 နံၣ်န့ၣ် ကီၢ်လၢအလဲၤအိၣ်သကိးဝဲဒၣ်ဆိကတၢၢ်န့ၣ် မ့ၢ်ဒၣ်ပုၢ်ဒ့ဖိ Kim Jong Un န့ၣ်လီၤ. အအံၤတခါနီၤ ဒီးတဲဝဲဒၣ်ကန့ၣ် nuclear တၢ်ဂ့ၢ်တတဲတၢ်နီတမံၤဘၣ်. ဘၣ်သ့ၣ်လၢဆူမဲာ်ညါဒီး မ့ၢ်ကဟ့ၣ်ကပာ်ကပနီၣ်န့ၢ်ဝဲဒၣ် North Korea ဒီး မ့ၢ်ဝဲဒၣ်ကီၢ်တဘ့ၣ်လၢပၢဘၣ်ဝဲဒၣ် nuclear စ့ၢ်ကီးန့ၣ်လီၤ. ဒီးခဲပတဲတဲဒီး ပကလဲၤဆူမဲာ်ညါတစဲးဖိ လၢဘၣ်ဃးဒီး nuclear တၢ်ဂ့ၢ်နီၤ. တနံၤညါယမၤန့ၢ်ဝဲဒၣ်တၢ်ကစီၣ်တစဲးဖိ ဘၣ်မနုၤလဲၣ် ပမ့ၢ်က့ၤကွၢ်က့ၤဝးဝးန့ၣ် တၢ်ဒုးလၢ Middle East န့ၣ် nuclear တၢ်ဂ့ၢ်နီၤ. ဒီးတၢ်ဒုးလၢ တၢ်လဲၤအိၣ်သကိးဝဲဒၣ် တရူးလဲၤအိၣ်သကိးဝဲဒၣ် North Korea တဝီညါနာ်က့န့ၣ် မ့ၢ်ကပၣ်ဃုာ်ဒီး nuclear ဘၣ်မနုၤလဲၣ် North Korea ဒီး ဘၣ်ယိၣ်ထဲလၢပှၤကဆီၣ်သနံးအီၤဒီး nuclear တၢ်ဂ့ၢ်တခါန့ၣ်လီၤ. ဒီးဖဲဖဲအံၤန့ၣ် ယတဲဝဲဒၣ်တစဲးဖိ က့ၤကွၢ်ဒၣ်လၢ 2025, 2026 အဝဲအံၤ တၢ်ကစီၣ်ပာ်ဖျါဝဲဒၣ်ကဲအံၤ ဒီးနမ့ၢ်လဲၤကွၢ်ဝဲဒၣ်လၢပှၤ အံၤတဘ့ၣ် ယသုးလဲတၢ်န့ၣ်အဃိ ကဲ တနံၣ်ဒီးတနံၣ်န့ၣ် မူသကိးသ့ၣ် မ့ၢ်အဝဲဒၣ် ထံကီၢ်အတၢ်သိၣ်တၢ်သီ ထံကီၢ်အတၢ်ဘျၢအိၣ်ဝဲဒၣ်လၢ ကီၢ်တဘ့ၣ်ဒီးတဘ့ၣ်န့ၣ်ဒီး အဝဲသ့ၣ်န့ၣ် ကဘၣ်မၤထွဲဝဲဒၣ်တၢ်ဘျၢလၢဘၣ်ဃးဒီးတၢ်ဒံးအါထီၣ်တၢ်စုတၢ်ဝဲၤ တၢ်ဒံးအါထီၣ် nuclear သ့ၣ်တဖၣ်န့ၣ် သုတအိၣ်တဂ့ၤနီၤ တၢ်ဖီၣ်ဃံးအီၤလၢ treaty သ့ၣ်တဖၣ်န့ၣ် အမျိုးမျိုးဘၣ်ဆဲးလီၤမံၤဆဲးလီၤမံၤ သနာ်က့န့ၣ် တၢ်လၢပထံၣ်ဘၣ်အီၤဒ်န့ၣ် ကဲ တၢ်ဘျၢသ့ၣ်တဖၣ်န့ၣ် တၢ်ဘျၢလီၤ. ဒီးတၢ်လၢအမၤသးန့ၣ် အမၤသးတကျါဒါလီၤ. ပက့ၤကွၢ်ဝဲဒၣ်ဖဲတစဲးဖိနီၤ ပက့ၤကွၢ်ဝဲဒၣ်ဖဲတစဲးဖိ သမူသကိးသ့ၣ် ခီဒု ယကမၤဖးလ့ၣ်ယလီၤ မ့ၢ်နကွၢ်ဖျါတကပၤလီၤ. 2025, 2026, ပတဲလၢအါထီၣ်သ့ ခီဖျိသးလၢထံကီၢ်သ့ၣ်တဖၣ်န့ၣ် သူဝဲထီၣ်ဝဲဒၣ်ကျိၣ်စ့, ဒီးအါတက့ၢ်န့ၣ် ပှၤလၢအအိၣ်ဝဲဒၣ်ဒီး nuclear သ့ၣ်တဖၣ်န့ၣ် အဝဲသ့ၣ်လဲၤဖုၣ်နုာ်ဝဲဒၣ်စ့အါန့ၣ်လၢ nuclear အတၢ်ဖံးတၢ်မၤ nuclear အတၢ်စုတၢ်ဝဲၤလီၤမ့ၢ်နီၤ. ဒီးဖဲဖဲအံၤန့ၣ် နမ့ၢ်က့ၤကွၢ်က့ၤဟီဒုန့ၣ်နီၤ, ဖဲလၢ 2025 န့ၣ် အမဲရကၤတၢ်အိၣ်ဝဲဒၣ် 5700 နီၤ, 5700 ဘၣ်ဆၣ်သနာ်က့ဖဲန့ၣ် အတၢ်လီၤစှၤဝဲဒၣ်, အတၢ်လီၤစှၤအဃိလဲၣ် ဘၣ်မနုၤဃိလၢအလီၤစှၤလဲၣ်န့ၣ် ကဲဝဲဒၣ်လၢအတၢ် retire တနီၤ, တၢ်ပတဲမ့ၢ်အိၣ်ဘှံးအိၣ်သါတနီၤ, တၢ်တမံၤမံၤလၢ expire တမံၤန့ၣ်, ဒီးနက့ၤကွၢ်က့ၤ 2025 နီၤ, 2025 အိၣ်လီၢ်လီၢ်လီၤ, မ့မ့ၢ်လၢ အဲကလံးဒီး တၢ်အိၣ်လီၢ်လီၢ်လီၤနီၤ, မ့မ့ၢ်လၢ တၢ်ဖျါဆံးသ့ၣ် France အီၤဒီး 2060 အိၣ်လီၢ်လီၢ်လီၤ, အံၣ်စရ့လး 90 လီၢ်လီၢ်လီၤ, ဒီး 170 အိၣ်လီၢ်လီၢ်လီၤ, ဒီးမ့မ့ၢ်လၢအါထီၣ်န့ၣ် ကထံၣ်ဝဲဒၣ် India နီၤ, India န့ၣ် လၢ 2020 အိၣ် 180 နာ်က့ 2026 အနံၣ်အံၤ တၢ်ပာ်ဖျါဝဲဒၣ်လၢအိၣ် 190 အါထီၣ်ဒီးအဖျၢၣ် 10 ဒီး ဖဲအံၤန့ၣ်လၢတရူး China န့ၣ် အပူၤကွံာ်န့ၣ်အိၣ်ဝဲဒၣ် 600 နီၤ, သုကွၢ်ဝဲဒၣ်လံန့ၣ် 600, ဒီးတနံၣ်ညါအံၤန့ၣ် အိၣ်ဝဲဒၣ် 620 အတၢ်အါထီၣ်ဝဲဒၣ်ဖျၢၣ် 20 ချ့မးနီၤ, အိၣ်ဝဲနကန့ၢ် nuclear ခိၣ်သၣ်ဃံဖျၢၣ်ဖျၢၣ်တမ့ၢ်တၢ်လၢအဘီၣ်ဘၣ်, နမၤကလီကလးတကဲထီၣ်ဘၣ်မ့ၢ်နီၤ, ဒီးဖဲဖဲအံၤ North Korea လၢအပူၤကွံာ်န့ၣ် အတၢ်အိၣ်ဝဲဒၣ်ဖဲ 2025 န့ၣ် အတၢ်အိၣ်ဝဲဒၣ် 50, ဒီးခဲကဲန့ၣ် အတၢ်အိၣ်ဝဲဒၣ် 60 တနံၣ်မ့ၢ်နီၤ, ပတဲပပူၤကွံာ်လၢခံတနံၣ် တၢ်အါထီၣ်ဖျၢၣ် 10, ဒီးခဲခဲန့ၣ် တဲဝဲဒၣ်သးကမၤအါန့ၢ်ဒံးအလီၢ် သးကမၤချ့န့ၢ်ဒံးအလီၢ်ဒီး ဘၣ်သ့ၣ်သ့ၣ်လၢဆူမဲာ်ညါတနံၣ်ခံနံၣ်န့ၣ် အတၢ်ကအိၣ်ညါဒီကယၤညါသ့ၣ် ပဘၣ်အိၣ်ခိးကွၢ်ထံၣ်ဒံးမ့ၢ်နီၤ, လၢအဝဲတၢ်ချ့ဒိၣ်ဘၣ်အဃိသတးန့ၣ်ဒီး ခဲခဲန့ၣ် ထံကီၢ်သ့ၣ်တဖၣ်လၢအဝဲသ့ၣ်ပာ်ဖှိၣ်ဝဲဒၣ်စ့ အဝဲအံၤလၢ Russia န့ၣ် တၢ်အါထီၣ်ယဲၢ်ဒၣ် Russia တၢ်အါထီၣ်သနာ်က့တနီၤန့ၣ် တၢ် retire အိၣ်လၢပှၤတရၢဒၣ်တ့ nuclear ဖးယံာ်လံမ့ၢ်နီၤ, အတၢ်အါထီၣ်နာ်က့ အတၢ်လၢအါထီၣ်နာ်က့ က့ၤအိၣ်ဘှံးအိၣ်သါအိၣ်စ့ၢ်ကီးဝဲဒၣ်တနီၤမ့ၢ်လၢ တၢ်ကစီၣ်ပာ်ဖျါဝဲဒၣ်အသိး ကဲ ဟီၣ်ခိၣ်ချၢဒီဖျၢၣ်န့ၣ် nuclear အိၣ်ဝဲဒၣ်အဖျၢၣ် 10000, 10000 နာ်က့န့ၣ် ခဲခဲအိၣ်ဝဲဒၣ်ထဲ 12000 ဘျဲၣ်, မ့ၢ် 2000 ဘျဲၣ်ကဲလဲၣ်, တၢ်ပနီၣ်ကဲ နမ့ၢ်က့ၤပာ်ဖှိၣ်ဝဲန့ၣ် အိၣ်ဝဲဒၣ်ထဲန့ၣ်မ့ၢ်နီၤ, သနာ်က့လၢအ retire န့ၣ် အိၣ်ဝဲဒၣ်တနီၤဖီခိၣ်န့ၣ် ခဲခဲန့ၣ် လၢအမၤတၢ်သ့ အမၤတၢ် ခီပညီအမူလၢအမၤတၢ်သ့န့ၣ် အိၣ်ဝဲဒၣ် အဖျၢၣ် 9000 ဘျဲၣ်လၢကီၢ်ခွံဘ့ၣ်လၢပာ်ဖှိၣ်သးလၢပဘၣ်ဝဲဒၣ် nuclear န့ၣ်လီၤ. ဒီး ကဲ ဒ်သိးပတဲန့ၣ် မ့ၢ်မတၤဒုးတၢ်သိၣ်တၢ်သီတၢ်ဘျၢဖီၣ်ဃံးဖီၣ်ဃံးနာ်က့န့ၣ်နီၤ, ထံကီၢ်လၢတ့ဝဲသ့ၣ်တဖၣ်ဒီးတ့လဲၤကိလီၤ, ထံကီၢ်လၢအစ့အိၣ်တရၢန့ၣ်ဒီး မၤအါထီၣ်စ့လဲၤကိန့ၣ်လီၤ. ခဲပကကွၢ်ဝဲဒၣ်နီၤ တၢ်တကအိၣ်လၢယိၤကျိာ်သနာ်က့ တၢ်မ့ၢ်တၢ်က့ၤထိၣ်သတြီၤက့ၤဝဲဒၣ်လၢ 2025 အပူၤကွံာ်န့ၣ်နီၤ ကဲ ပှၤလၢအအိၣ်ဒီး ပကတဲမး ထံကီၢ်လၢအအိၣ်ဝဲဒၣ်ဒီး nuclear ခိၣ်သၣ်ဃံနီၤ nuclear တၢ်စုတၢ်ဝဲၤသ့ၣ်တဖၣ်အံၤန့ၣ် အဝဲသ့ၣ်အပူၤကွံာ်န့ၣ် သူဒၣ်စ့ထဲအံၤ, ဒီးကဘၣ်လၢၤဘၣ်နီၤ အဝဲအကကွဲၢ်ထဲအံၤ, ကကွဲၢ်ထဲအံၤ, ဒီးခဲခဲန့ၣ် အါထီၣ်ဝဲဒၣ်အကကွဲၢ်ထဲအံၤ ဒီးချ့မး မ့ၢ်တၢ်ဒီးအါထီၣ်ဝဲဒၣ် 19 မျးကယၤမ့ၢ်နီၤ, 19 မျးကယၤ plus 19 မျးကယၤလၢကီၢ်ခဲလၢာ်ခဲဆ့လၢအပၢဘၣ်ဝဲဒၣ် nuclear ခိၣ်သၣ်ဃံန့ၣ် အဝဲသ့ၣ်မၤအါထီၣ်စ့န့ၣ်လီၤ. ဒီးပမ့ၢ်က့ၤကွၢ်က့ၤဖဲဖဲအံၤန့ၣ်နီၤ ယကမၤဒိၣ်ထီၣ်တစဲးဖိ ကဲထံကီၢ်လၢ အမၤအါထီၣ်စ့လၢ nuclear အဂီၢ်န့ၣ် ထံကီၢ်မနုၤလဲၣ် အမဲရကၤနီၤ, ဖဲအမဲရကၤန့ၣ် အဝဲသ့ၣ်လီၤဆီဒၣ်စ့လၢအသူဝဲဒၣ်လၢ ဘၣ်ဃးလၢထံကီၢ်တၢ်ဒၢကျိၣ်စ့သ့ၣ်တဖၣ်န့ၣ်ဒီး မ့မ့ၢ်လၢ nuclear အဂီၢ်န့ၣ် အတၢ်အါထီၣ်ဝဲဒၣ် 22 မျးကယၤန့ၣ်လီၤ. ဖဲလၢ 2026 အနံၣ်လီၤနီၤ, အတၢ်အါထီၣ်ဝဲဒၣ် 22 မျးကယၤန့ၣ်လီၤ. ဒီးလၢအဂၤဂၤမးတပာ်ဒံးဘၣ်, တဲလၢဘၣ်ဃးလၢ defense တ့ထီၣ်မျိာ်တ့ထီၣ်ကဘီယူၤတ့လၢဂၤတပာ်ဒံးဘၣ်မ့ၢ်နီၤ, ထဲဒၣ်လၢတ့ဝဲဒၣ် nuclear လိၤန့ၣ် အစ့န့ၣ် အါထီၣ်ဝဲဒၣ် 22 မျးကယၤညါန့ၣ်လီၤ. ဒီးအဲကလံးနာ်က့န့ၣ် မၤအါထီၣ်ဝဲဒၣ် 19 မျးကယၤ, sorry, 17 မျးကယၤ, ဒီးလၢအံၤ France နီၤ France န့ၣ် အါထီၣ်ဝဲဒၣ် 800 စှၤလီၤတစဲးဖိ, India န့ၣ် မၤအါထီၣ်ဝဲဒၣ် 1200, India န့ၣ် မၤအါထီၣ်ဝဲဒၣ် 1200, တရူးန့ၣ် မၤအါထီၣ်ဝဲဒၣ် 700, အံၣ်စရ့လး မၤအါထီၣ်ဝဲဒၣ် 200, ဒီးစ့လၢအသုဝဲသ့ၣ်တဖၣ်ဒီး နီၣ်ဂံၢ်ဝဲဒၣ်တဖဲမ့ၢ်နီၤ သုကထံၣ်ဝဲဒၣ်အံၤ တၢ်လၢ လါ န့ၣ် အကကွဲၢ်မ့ၢ်နီၤ အကကွဲၢ် 1200, အခီပညီ အကကွဲၢ် 1200 လၢ အံၣ်စရ့လး မၤအါထီၣ်ဝဲဒၣ်စ့ 200 လၢ 2026 နံၣ်လၢမၤဝဲဒၣ် nuclear တၢ်ဖံးတၢ်မၤ, သနာ်က့ အံၣ်စရ့လးဒီး အဝဲတပာ်ဖျါသးနီတဘျီဘၣ်ဃးလၢ nuclear တၢ်စုတၢ်ကဝဲၤသ့ၣ်တဖၣ်မ့ၢ်နီၤ, France န့ၣ် မၤအါထီၣ်ဝဲဒၣ် အကကွဲၢ် 7700, 800 တရူးန့ၣ် အကကွဲၢ် 13500 လၢစ့ dollar 700 လၢအမၤတ့ၢ်ဝဲလၢအပူၤကွံာ် မၤအါထီၣ်ဝဲဒၣ် 700 တခါတခါ သုထံၣ်ဝဲဒၣ်ဖဲအံၤအသိးန့ၣ်မ့ၢ်နီၤ, ဒီးလၢအဝဲအံၤ ကီလံနုၤ လၢ North Korea န့ၣ် မၤအါထီၣ်ဝဲဒၣ် အကကွဲၢ် 656 မၤအါထီၣ် 400 ဒ်သိး ကြေညာ တ့ၢ်ဝဲဒၣ်အသိးမ့ၢ်နီၤ အဃိန့ၣ် တၢ်န့ၣ် တၢ်သိၣ်တၢ်သီမနုၤမတၤမတၤမနုၤအဘျၢနာ်က့ဒီး မတၤဘၣ်တ follow ဘၣ်, မၤသ့တဒူၣ်ဒီးမၤလဲၤကူလီၤ လၢမၤ လၢသးကမၤဒိၣ်ဒီးပှၤတပျဲမၤဘၣ် အဝဲအံၤ ဒ်သိးပတဲန့ၣ် မ့ၢ်ပှၤအၢပှၤသီဧါဒီး မ့ၢ်မတၤတဂၤမတၤတဂၤ သုတ့တန့ၢ်ဘၣ် သုတ့တသ့ဘၣ် ဒီး Ukraine န့ၣ် ဘၣ်သးက့ၤတ့တၢ်က့ nuclear က့န့ၣ် အတၢ်ကီ nuclear န့ၣ် အဝဲ Ukraine န့ၣ် အိၣ်ဒီးတၢ်အၢၣ်လီၤ လၢ border base တၢ်အၢၣ်လီၤန့ၣ်မ့ၢ်နီၤ အဝဲဟ့ၣ်လီၤဝဲဒၣ် surrender ဝဲဒၣ် nuclear တၢ်စုတၢ်ဝဲၤလၢကၠီ, ဒီးပှၤတဲလၢပှၤတလဲၤဒုးအီၤ ပှၤတလဲၤခးဘၣ်အကတၢၢ်န့ၣ် Russia နာ်က့န့ၣ် အုၣ်အသးဆၢကတီၢ်ဖဲန့ၣ် သနာ်က့အကတၢၢ်လီၤ Russia လဲၤက့ၤခးကဒါက့ၤအီၤ, အဝဲအံၤလၢ Russia န့ၣ် မၤအါထီၣ်ဝဲဒၣ် 600 န့ၣ်လီၤ. အဝဲအံၤလၢဒ်သိးပတဲန့ၣ်နီၤ ထံကီၢ်လၢ ကျိၣ်အိၣ်စ့အိၣ်မၤဝဲသ့တရၢဒီး မၤထီၣ်ဝဲလဲၤကူလီၤ. ဒီး North Korea ဒ်သိးပတဲန့ၣ် တၢ်တပာ်ပနီၣ်ဘၣ်နာ်က့ဒီး အကစၢ်နာ်က့တ့ဝဲလဲၤကူစ့ၢ်ကီးလီၤ. ဒီးပကက့ၤကွၢ်ဝဲဒၣ်လၢတၢ်မၤနီၣ်မၤဃါဖဲတစဲးဖိနီၤ တၢ်တခါအံၤန့ၣ် ယမ့ၢ်မၤလဲၢ်တၢ်ဒီးသုတထံၣ်ဘၣ် သနာ်က့န့ၣ် ယကတဲဆိဝဲဒၣ်ပ့ၤမ့ၢ် ကဲ 2026 သီသံၣ်ဘှဲတၢ်ကစီၣ် update သးနီၤ ဖဲလၢလါမၤရှးအံၤန့ၣ်လီၤ မၤရှး April May June တယံာ်ဒံးဘၣ်နီၤ တယံာ်ဘၣ်ဆၣ်သနာ်က့ဒီး ပကွၢ်ဝဲဒၣ်ဖဲအံၤနီၤ အဝဲတကွၢ်ဘၣ်ဒ်သိးသိးလီၤ. ဘၣ်မနုၤလဲၣ် တနံၣ်တဘျီတၢ်က့ၤကွၢ်ကဒါမ့ၢ် တမ့ၢ်တၢ်ကွၢ်အီၤတလါတဘျီဘၣ်. တၢ်ကွၢ်ဝဲဒၣ်တနံၣ်တဘျီတၢ်ဟဲက့ၤပာ်ဖျါဝဲဒၣ်. နမ့ၢ်ထံၣ်ဝဲဒၣ်အယီၢ်သူသူန့ၣ် retire အိၣ်ဘှံးလံ nuclear တရၢန့ၣ်အိၣ်ဘှံးလံ. ဒီးနမ့ၢ်ထံၣ်ဝဲဒၣ်လၢအဘျုးဘျုးန့ၣ် reserve မ့ၢ်နီၤ non deploy တၢ်တဆီလီၤဃာ်လၢၤဘၣ် ဘၣ်ဆၣ်သနာ်က့န့ၣ် အိၣ်ဃာ်လၢ reserve နီၤ ဒ်သိးသုးန့ၣ် ပှၤပာ်ဃာ်လၢတၢ်လီၢ်ခံ ဒ်သိးလၢပှၤဂ့ၢ်လိာ်ကွဲဖိ ပှၤထူဘီဖိန့ၣ် reserve အိၣ်ပာ်လၢအယၢ်ယဲန့ၣ်မ့ၢ်မ့ၢ်နီၤ အယၢ်လၢတၢ်တထီထီၣ်ဃာ် တၢ်တသူအီၤဒံးဘၣ်ဒီး အိၣ်ပာ်စၢၤဝဲဒၣ်ထဲထဲအံၤ ခီပညီလၢအယီၢ်အဘျုးနီၤ တိၢ်နီၣ်ဃာ်နီၤ အသူန့ၣ် retire အဘျုးန့ၣ် အယၢ် ဒီးမ့မ့ၢ်လၢအ ပတဲလၢအဘီတခါ orange နီၤ orange န့ၣ် deploy non strategy တၢ်တဆီလီၤအီၤဒံးဘၣ် ခီပညီတၢ်သူအီၤသ့ နာ်က့တၢ်တဆီလီၤအီၤဒံးလၢတၢ် ready to use ဒံးဘၣ်မ့ၢ်နီၤ ဒီးမ့မ့ၢ်လၢအဝဲ အဂီၤ အိၣ်ဝဲဒၣ် အဘီတခါဒီးအဂီၤတခါ အဘီဒ်န့ၣ် တၢ်တဆီလီၤဒံးလၢတၢ်ကခးဒံးဘၣ် သနာ်က့အတမ့ၢ် reserve ဘၣ် အပတီၢ်အမး ဒီးမ့မ့ၢ်လၢအဂီၤဒ်န့ၣ် deploy strategy တၢ်ဆီလီၤဃာ်လံ ready to shoot နီၤ အအိၣ်ပာ်လၢ standby လီၤ နတူၢ်လီၤခဲဖျိးခဲလီၤမ့ၢ်နီၤ တလိၣ်နဘၣ်ထီထီၣ်ဒီးဘျီဘၣ် လၢတဒူၣ်အီၤဒီးတၢ်တထီထီၣ်ဃာ်ဒံးဘၣ်မ့ၢ်နီၤ လၢအဘီယိယိခါန့ၣ် လၢအဂီၤဒ်န့ၣ် fire န့ၣ်လီၤ. ကဲ က့ၤကွၢ်ဒၣ်ဖဲအံၤနီၤ ယတၢ်ဂီၤတဘ့ၣ်ဆံးဒိၣ်မး မုၢ်ဂီၤ ကွၢ်ဖျါယၤ တၢ်တခါန့ၣ် Russia နီၤ မ့ၢ်ခိၣ်န့ၣ် က့ၤကွၢ်ကဒါက့ၤလၢဒ်သိးပတဲဝဲဒၣ် graphic ပာ်ဖျါဝဲဒၣ်ဖဲအံၤ ကဲ Russia န့ၣ် အတၢ် retire ပှဲၤဖျၢၣ်လဲၣ် ကွၢ်လၢအသူန့ၣ် 1200 နီၤ အတၢ်အိၣ်ဒၣ် 5000 ဘျဲၣ်န့ၣ် အတၢ်အိၣ်ဘူးအိၣ်သး 1200 လံ တၢ်ကျဲပှၤတသူအီၤလၢၤဘၣ် သူန့ၢ်လၢၤဘၣ်နီၤ. အကဲဆိကမိၣ်သးန့ၣ်မ့ၢ်လဲၤစူးလီၤဒီးပိာ်တၢ်ဟီ သနာ်က့လၢအဝဲသ့ၣ်တသူလၢၤဘၣ် က danger အိၣ်မံၤမံၤယၤ ဒီးလၢအဝဲ reserve Russia န့ၣ် အတၢ်အိၣ်ပာ်ဃာ်သးလၢအယၢ်န့ၣ် 2604 ဖျၢၣ် ဒီးမ့မ့ၢ်လၢအတၢ်န့ၣ် အဂီၤလဲၤလဲၤဒီး Russia ဒုးလီၤပျံၤရၣ်ဒီး လၢအဂီၤဒ်န့ၣ် ready to shoot မးတၢ်ကျဲန့ၣ် ဒ်သိးတဲန့ၣ် အိၣ်လီၤနကဘၣ်ခွဲးလီၤ တလိၣ်နထီနီတမံၤလၢၤဘၣ် အိၣ်လၢခွဲးဖျိးလီၤမးတၢ်ဒ်န့ၣ် Russia န့ၣ် အတၢ်အိၣ်ပာ်ပှဲၤပှဲၤဒီးနီၤ အဘီမးနကွၢ်တဖျါနီတစဲးဘၣ်လၢ ခီပညီတပာ်ဃာ်ဝဲဒၣ်လၢ non deploy ဘၣ်မးနီၤ အတၢ်လၢဆီလီၤဃာ်ဝဲဒၣ်လၢကခးန့ၣ် အိၣ်ဝဲဒၣ် 1796 ဖျၢၣ်ညါ အတၢ်န့ၣ်လၢ orange မးတအိၣ်နီတဖျၢၣ်ဘၣ်နီၤ အဃိန့ၣ်လီၤပျံၤ ဒီးဖဲဖဲအံၤ ကဲ ပက့ၤကွၢ်လၢအမဲရကၤနီၤ အမဲရကၤန့ၣ် အိၣ်ဘူးအိၣ်သါနီၤ သူသူခါန့ၣ် အိၣ်ဘူးအိၣ်သါန့ၣ် 1342 ဖျၢၣ် သူလၢၤဘၣ်တၢ်ဒ်အံၤနီၤ အိၣ်ဘူးအိၣ်သါလံ ကဲ လၢ အိၣ်ပာ်ဝဲဒၣ်လၢ reserve အယၢ်န့ၣ် 1930 ဖျၢၣ် ဒီးမ့မ့ၢ်လၢ ပကတဲလဲၣ် တၢ်သူအီၤသ့ နာ်က့တၢ်တထီထီၣ်ဃာ်ဒံးဘၣ်န့ၣ် အဘီဘီတခါန့ၣ် အိၣ်ဝဲဒၣ်ပှဲၤပှဲၤအံၤနီၤ ဒီးနီၣ်ဂံၢ်အီၤတဖျါအီၤဒီးတဲတဘၣ်ဘၣ် သနာ်က့လၢအအိၣ်ဝဲဒၣ်လၢအဘီဘီအဂီၤဂီၤလၢ ready to shoot နီၤ ဆီလီၤဃာ်အသးလံလၢခးသ့, အိၣ်ပာ်လၢ အကအိၣ်ပာ်ဝဲဒၣ်လၢကဘီထံလာ်အလိၤတနီၤ ကဘီယူၤအလိၤတနီၤ, ဒီးလၢ ဆီလီၤဃာ်ဝဲဒၣ်လၢတၢ်ပူၤ ဒ်သိးပတဲန့ၣ် တၢ် nuclear န့ၣ် အိၣ်ဝဲဒၣ်ပှၤခးကဘီယူၤ ခးလၢကဘီထံလာ် ခးလၢကဘီ ခးလၢတၢ်ပူၤသ့ၣ် ခးလၢကါလိၤသ့ၣ်အိၣ်မ့ၢ်နီၤ ခးလၢ missile လိၤန့ၣ် ဒီးပတဲအသိးန့ၣ် အိၣ်ပာ်ဝဲဒၣ်1670 အဃိန့ၣ် ပျဲၢ်တဂၤသရၣ်တဂၤလီၤနီၤ Russia ဒီးအမဲရကၤဒီး ဒိၣ်ကတၢၢ်လီၤလၢဖုးလၢပှၤကျါလီၤနီၤ ကစၢ်ဟးလူၤတြီဝဲလဲၤလူၤမ့ၢ်ပှၤတ့အတၢ်တဂၤန့ၣ် ကစၢ်တၢ်အိၣ်ဒိၣ်ဒိၣ်ထၢ ကဲဖဲဖဲအံၤန့ၣ် တရူးနီၤ မ့ၢ်တရူးဒုး တရူးဂၤခုၣ်မၢခုၣ်မၢဒ်သိးပတဲန့ၣ် တရူးဒုး အတၢ်ဒုးလၢအ retire ဒုးတအိၣ်နီတဖျၢၣ်မ့ၢ်လဲၣ် တၢ်တရူးအီၤတ့ထီၣ်ဝဲမးတယံာ်ဒံးဘၣ် ဒ်သိးပတဲန့ၣ်မ့ၢ်နီၤ မ့ၢ်လၢအမဲရကၤဒီး Russia ဒီးလၢ Soviet ကၠိလၢပျၢၤပျၢၤလံမ့ၢ် လၢတရူးအီၤန့ၣ် မၤထီၣ်ဝဲဒၣ်တၢ်လီၢ်ခံလီၤအဃိန့ၣ်န့ၣ် အတၢ်အိၣ်ဘူးအိၣ်သးဒုးတအိၣ်ဒံးဘၣ် သနာ်က့လၢအ reserve လၢတ့ထီၣ်ဝဲဒၣ်လၢပာ်ကီၤဃာ်ဝဲဒၣ်လၢအယၢ်န့ၣ်ဒုးအိၣ်ဝဲဒၣ်ဒီဒူၣ်ညါ ဒီးလၢအတၢ်ကတဲာ်ကတီၤသးအဂီၢ်ဒုးအိၣ်ဒၣ်စှၤကီးလီၤ နီၣ်ဂံၢ်နီၣ်ဒွးတဖျၢၣ်ဘၣ် ဘၣ်ဆၣ်သနာ်က့ France န့ၣ်ကနီၤ retire တနီၤလံ ဒီးအဝဲအိၣ်ဝဲဒၣ်လၢ standby တနီၤ ထီထီၣ်ဃာ်ဝဲဒၣ်တနီၤလၢကခးဝဲဒၣ် ဒီးအမဲရကၤလၢ sorry အဲကလံးန့ၣ်ကဲန့ၣ်လီၤနီၤ အ reserve န့ၣ်အိၣ်ပာ်ဝဲဒၣ်တနီၤ ဒီးအဝဲ လၢအခးဝဲဒၣ် ready န့ၣ် အိၣ်ဝဲဒၣ်လၢအဘီဘီတခါသုကွၢ်မ့ၢ်နီၤ ဖးအါညါစ့ၢ်ကီး နကလူၤပှၤဒူၣ်ခံချုးဘၣ် ဒီးဖဲအံၤနီၤ India နာ်က့န့ၣ် India နာ်က့ တဲဝဲဒၣ်လၢအိၣ်ဒုးအိၣ် 190 ဖျၢၣ်ညါသနာ်က့ ပာ်ဃာ်ဝဲဒၣ် reserve လၢလၢတထီထီၣ်ဝဲဒၣ်ထဲန့ၣ်ညါဘၣ် ထီထီၣ်ဃာ်ဝဲဒၣ်စှၤကီးလီၤနီၤ နကွၢ်မးပိာ်ဖျါလီၤလံ India နကွၢ်မးပိာ်ဖျါလီၤနီၤ ဒီးလၢအံၤ Pakistan န့ၣ် 170 ဖျၢၣ်န့ၣ် reserve လဲၤလဲၤတဲဝဲဒၣ် မ့ၢ်တထီထီၣ်ဃာ်ဝဲဒၣ်ဘၣ် သနာ်က့ မ့ၢ်သးကခးမးကထီထီၣ်ဝဲသ့ၣ်ဆိကမိၣ်သးမ့ၢ်နီၤ 170 ဒီးလၢအံၣ်စရ့လးနာ်က့ကဲန့ၣ်လီၤမ့ၢ်နီၤ အံၣ်စရ့လးနာ်က့အိၣ်ဒၣ်လၢ reserve တဲဝဲဒၣ်လၢ တထီထီၣ်ဃာ်စ့ၢ်ကီးန့ၣ် နထီထီၣ်ဒ်ဆိကမိၣ်သးတကီဘၣ်လဲၣ် မ့ၢ်သးခးကွၢ်ဒီးထီထီၣ်ခဲကဲ တမ့ၢ်လၢပှၤကဆိကမိၣ်လၢပှၤကခး nuclear နီတဂၤ သနာ်က့လ့ဒူၣ်ခးခးသ့ၣ်ညါနာ်က့ထီထီၣ်ဃာ် special လီၤမ့ၢ်နီၤ ဒ်သိးလၢ Russia ဒီးအမဲရကၤလ့ဒူၣ်ဒုး အိၣ်ပာ်လၢ standby လီၤ France ဒ်သိးတဲန့ၣ် နကွၢ်ဝဲဒၣ်ဖဲဖဲနီၤ North Korea ဒုး တၢ်တၢ်အိၣ်ဝဲဒၣ်ဖျၢၣ် 60 နာ်က့ reserve လၢ ကထီထီၣ်ဃာ်ဝဲတအိၣ်နီတဖျၢၣ်ဒံးစ့ၢ်ကီးဘၣ်. ဘၣ်မနုၤလဲၣ် တၢ်အဝဲ develop အသးဘၣ်ဖၢလီၤမ့ၢ်နီၤ လၢအံၤ ပထံၣ်ဘၣ်ဝဲဒၣ်ဒ်သိးလၢ North Korea န့ၣ် ဂဲၤလိာ်ဝဲဒၣ် ခဲအံၤဖၢမုၢ်လီၤဒီး ပကထံၣ်ဝဲဒၣ်ပာ်သူၣ်ပာ်သးလၢ France တဘ့ၣ်တစဲးဖိနီၤ France န့ၣ် နကထံၣ်ဘၣ်ဝဲဒၣ်လၢအတၢ်ဘီအါမးနီၤ အတပာ်ဃာ်ဝဲဒၣ်လၢ reserve လၢၤဘၣ် တပာ်ဃာ် reserve အါဘၣ် အတၢ် retire တနီၤန့ၣ် တၢ်အိၣ်ဘှံးတနီၤန့ၣ်အိၣ်ဘှံးလီၤ. သနာ်က့လၢအတၢ်အိၣ်ဝဲဒၣ်န့ၣ် အတပာ်ဝဲဒၣ် reserve ဘၣ်. ဘၣ်မနုၤဃိလဲၣ် ခဲကဲန့ၣ် France န့ၣ် အဂဲၤလိာ်ဝဲဒၣ်သးကဲမံဒါလၢ Europe ခီဖျိသးလၢ Europe တၢ်အိၣ်သးတဂၢၢ်တကျၢၤဘၣ်ခဲန့ၣ်န့ၣ် ဒ်သိးပတဲန့ၣ် အဝဲသ့ၣ်စးထီၣ်မၤဝဲဒၣ် nuclear deterrence sharing, nuclear transfer အဝဲကလဲၤဆီလီၤန့ၢ်ဝဲဒၣ်အသိၣ်မှံ ကလဲၤပာ်လီၤန့ၢ်ဝဲဒၣ်အသိၣ်မှံလၢမ့ၢ်လီၢ်ကီၢ်ဖဲလဲၣ်ဖဲလဲၣ်မ့ၢ်နီၤ ထီထီၣ်ဃာ်လၢကဘီယူၤလိၤအမတၤလိၤသ့ၣ်တဖၣ်န့ၣ်မ့ၢ်နီၤ အဝဲက ဟ့ၣ်ငါပတဲလၢ ဟ့ၣ်ငါတဘ့ၣ်စ့ၢ်ကီးဘၣ်နီၤ တၢ်ဒီသဒၢမ့ၢ်နီၤ လၢတၢ်ဒီသိၣ်ဒီမှံတၢ်အၢၣ်လီၤလံၤဃံးဃာ်အဖီခိၣ်န့ၣ် မ့ၢ်လီၢ်ကီၢ်န့ၣ် အဝဲမၤဝဲဒၣ်ကနဲၣ်ဖီခိၣ်န့ၣ် အဝဲဒုးအိၣ်ဘှံးအိၣ်သါဝဲ ပကတဲလဲၣ် ပာ်ဃာ်ဝဲဒၣ်လၢအယၢ်တချုးဘၣ်ဒီး တမ့ၢ်အတၢ်အါစ့ၢ်ကီးဘၣ် အတၢ်အီၤဒီးဖျၢၣ်စှၤစ့ၢ်ကီးလီၤမ့ၢ်ဧါ အတၢ်အီၤဒီးဖျၢၣ်စှၤစ့ၢ်ကီးလီၤအဃိန့ၣ် ကပာ်လၢကစၢ်ခီနီၤ ကဘၣ်လဲၤဆီလီၤန့ၢ်သိၣ်မှံနီၤ အတၢ် busy မ့ၢ်နီၤ အ nuclear ဖျၢၣ်စှၤကီး အတၢ်မၤၡိးစ့ၢ်ကီးဝဲဒၣ်န့ၣ်လီၤ. အဃိန့ၣ် ပတထံၣ်ဘၣ်ဝဲဒၣ်လၢအလါအိၣ်ဘၣ် အလါဝဲလၢအဘျုးဝဲတဲဒၣ်ကမၣ် အဘျုးတအိၣ်အါဘၣ်မ့ၢ်နီၤ အဝဲအံၤလၢသမူသကိးသ့ၣ်က့ၤကွၢ်ဒၣ်က့ၤ nuclear တရံး ယမ့ၢ်တဲတဲပှၤတဲန့ၣ်တဲဒီး nuclear န့ၣ် လွံၢ်နံၣ်ယဲၢ်နံၣ်လံ ပှၤတခးဒီးနီတဘျီအံၤဒီးခးကီတဂ့ၤ ဒီးပတဲတဲလီၤတခးလီၤဒီး ကခးတသ့ၣ်ညါစ့ၢ်ကီးဘၣ်နီၤ တၢ်ဒုးတၢ်ယၤခဲခဲအံၤန့ၣ် မ့ၢ်တဝံၤမ့ၢ်တလဲၤ မ့ၢ်ပြၢမရၤထီၣ်ဒီးယံာ်ယံာ်န့ၣ်ခးလီၤသးသ့ ပတဲတဘူၣ်ဘၣ် ပတဲလၢတခးဘၣ် 100% ပတဲတဘူၣ်ဘၣ် ပကတဲလၢအကခးလီၤဒီး ပတဲ 100% တဘူၣ်စ့ၢ်ကီး depend on လၢတၢ်အိၣ်သးအဖီခိၣ် လၢတၢ်တဲလီၤသးလၢစီၢ်နီၤခိၣ်လၢ diplomacy နၤနၤယၤယၤ ပဒ်လီၤသး ပတဲလီၤသး ဘၣ်နၤဘၣ်နၤ မ့ၢ်သ့ဒ် တခးဘၣ် မ့ၢ်တသ့ဘၣ်ဒီး နသူၣ်တဂ့ၤ နသးတဂ့ၤ ယသးတဂ့ၤ နခွဲးယာ်ခွဲးဒီးကဲထီၣ်ဝဲဒၣ်သ့သ့န့ၣ်လီၤ. ကဲအံၤ လၢပတဲဘၣ်သးတၢ်ကစီၣ်တဘိန့ၣ်လီၤ. တၢ်ဘျုးကိးဂၤဒဲး.